Okay, အီၣ်မ့ၤဝံၤလံ, အီၣ်မ့ၤဝံၤစးအိၣ်ဒီးမ့ၤဘျီ, နကွၢ်ဘၣ်ဆၣ်မၤကၢ်မ့ၤဘျီကဲဒုးငါအံၤ, အတၢ်လုၢ်ဂၤန့ၣ် တကဲဘုးဒီးငါယဲ, ယၤဒီးဝဲ, ယကဲဘုး, အိၣ်မ့ၢ်ကဲဘုးလၢခံကိးဝ့ၢ်ကဲဘုးဒံးဒိၣ်ရှံ, မ့ၢ်ကလံၣ်ခူတကဲဘုး, ကီၢ်ဒီးဝဲဝံၤကဲ ဒီးတခါယဲ, စးအိၣ်ဒ်လဲၣ်, အတကဲဘုး, အိၣ်ပြး, ဘၣ်အီၣ်က့ၤဆၢကးကဲ, မ့ၢ်, အီၣ် Okay ဒီပုၢ်ဝဲၢ် တနံၤညါန့ၣ်, ပကလဲၤ, ပတသ့ၣ်ညါပစးလဲၤဟးဝံၤလၢပ plan ဒိၣ်နီတမံၤနီၤ, ပကဟးလိာ်ကွဲဖဲမ့ၢ်တကဲးခံ ပကလဲၤလၢ cafe ခီ လဲၤအီၣ် cafe ခီနီၤ, မ့ၢ်ပတသ့ၣ်ညါ ပကလဲၤ plan အဖျုးလီၤနီၤ, လဲၤကွၢ်ဒီးစ့ၢ်ကီးနီၤ, ပကလဲၤ plan တီ plan တီ, Okay ဒီပုၢ်ဝဲၢ်, ဟဲတီကလီၤလၢစးလၢအံၤလံ, ယဟဲကွဲနၤလၢအံၤ, ဂ့ၤဂ့ၤတဂ့ၤနီၤ, ယတကွၢ်နၤ, ထွံ, ဟဲကွၢ်ဒီးညၣ်ဖိ, လၢ ต้นน้ำวัดจันทร์နီၤ, ต้นน้ำวัดจันทร์, ကဲကွၢ်ဒီးညၣ်ဖိ, โอ้โห ညၣ်ဖိဒိၣ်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  ဒီပုၢ်ဝဲၢ်, အစံး แบบ สีฟ้าเหรอ တလံ, สีอะไรอะ สีฟ้า สีมรกต สีอะไรไม่รู้อะ แต่ว่าแบบ ဝဲရၣ်နီၤ ညၣ်ဖိအါအါန့ၣ် အါနီၤ, လၢညၣ်ဖိကဲတၢ်ဒိၣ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 ်, ကဘံၣ်လံတခီကဲညၣ်ဖိကျဲ, ต้นน้ำวัดจันทร์ လၢမုၢ်စ့ၢ်ခံနီၤ တၢ်ခဲ, ဂ့ၤရၣ်နီၤ မၤပၢၢ်ဃီ, ကဲဃီလံဘၣ်နီၤအံၤ, ကွၢ်ဒီးညၣ်ဖိ, ပဆိကမိၣ်လၢ ဖဲန့ၣ် ပတဲဝဲ, ဟဲကွၢ်ဒီးညၣ်ဖိမး ပဆိကမိၣ်လၢပဆါညၣ်ဖိအလီၢ်, ပကဆါဆၣ်ဖဲနီၤ တဲဝဲ နဘၣ်ဟဲပှ့ၤန့ၢ်ဒၣ်ဝဲအဆၣ်နီၤ, အလီၢ်တအိၣ်, တၢ်ဆၣ်တအိၣ်ဒီး, ညၣ်ဖိကဟဲအိၣ်ပှၤတဟဲအိၣ်ပှၤလဲၣ်နီၤ တၢ်တနံၤညါ, ကဲကွၢ်ဒီးညၣ်ဖိဆံးလီၤ, ဝါ, နတဲ, တဲပဆိကမိၣ်လၢ, အတဲဝဲညၣ်ဖိ, ပဆိကမိၣ်လၢအဆါညၣ်ဖိအဆၣ်ဘံၣ်, အိၣ်ဆါဝဲဒီး เสียดาย, အိၣ်ယၤ, ညၣ်ဖိညၣ်ဖိဒီးယဲ, အဒိၣ်ဒီးန့ၣ် အစံးဖးစံးဝဲ, ညၣ်ပလါန့ၣ်, တခဲညၣ်ပလါန့ၣ်, လါတံ, တၢ်မုာ်ဧါ, เสียดาย ဒီး, စၢ်ဂ့ၤ အဆၣ်ဒ်စ့ၢ်ဝဲညီ, တခဲကဲဟဲထွဲအဆၣ်ကီးဝဲအဆၣ်ဝဲခဲန့ၣ်နီၤ, ဒီပုၢ်ဝဲၢ် နမ့ၢ်ဟဲဟးန့ၣ်, နကိးခီလၢတၢ်လဲၣ်, တၢ်တီလဲၣ်, အကိးဝဲလၢ ต้นน้ำวัดจันทร์ န့ၣ်, မ့ၢ်တၢ်နကိးလၢပှၤကညီတၢ်လဲၣ်, နအူရူ, နအူရူ, နအူရူနီၤ ကိးဝဲလၢပှၤကညီလၢ နအူရူ, နအူရူဧါ, နိ နိအူရူန့ၣ်, နအူရူလၢထံဃဲလါတံလၢနီၤ အိၣ်လၢဘၣ်ခီန့ၣ်, နမ့ၢ်ဟဲနီၤ တၢ်ဘိဘိ, နမ့ၢ်ဟဲဘၣ်လၢမုၢ်စ့ၢ်ခံဘၣ် နဟဲဟးစ့ထီဘိနီၤ, ဒီး နမ့ၢ်ဟဲန့ၣ် နမ့ၢ်ဟဲပှ့ၤနၤဆၣ်လၢ, လၢနဟဲလၢကျဲလၢကးပူၤလၢအအိၣ်လၢကျဲန့ၣ်နီၤ, လၢပှၤဆါ ขนมปัง ကျါန့ၣ်နီၤ, နဟဲထီၣ်ဖဲန့ၣ် ပှၤတဆါဘၣ်မး, ယၤန့ၣ် ယဟဲဒီးလၢယတန့ၢ်ပှ့ၤဆၣ်နီတစဲးဘၣ် เสียดายมาก အိၣ်က့ၤဒံးတဂၤတဂၤ, ညၣ်ဖိကျါကွၢ်က့ၤပမဲာ်တဘိဒီး, တနဲၣ်ဆၣ်ဆၣ်ဒီး, ညၣ်ဖိကျါကတဲပှၤကျဲဒီး, ဟဲရၤတၢ်ဒီး ဆီနီၤ ပတၢ်အီၣ်တၢ်အီၣ်နီတမံၤဘၣ်, အဟးဘ့ၣ်ဘီက့ၤဒံးအံၤ, ကစၢ်ကညီ, สุดยอด บรรยากาศดีดี ခံပၢ်လၢမး, တၢ်ခဲ บรรยากาศ ဂ့ၤဂ့ၤဂ့ၤန့ၣ် မီၢ်ကလါတံၢ်, တၢ်ခဲဒုး, ထံၣ်ဘၣ်ညါဟဲတ့ၢ်လီၤဝဲဆၣ်နီၤ ဟဲဟဲက ဝါ, လူၤထံကျီတၢ်လံ, တ့မီၢ်လံခါဒီး, တ့မီၢ်, ဒီးပှၤဒီးညါဖိက့ၤလံနီၤ, ပကဟဲအီၣ်စကီမ့ၤနီၤ လၢ Hudson ร้านสวยมาก อากาศดีร้านเนาะ Hudson ကလဲၤခီလၢအပူၤနီၤ, ဟဲခီမ့ၤလဲၣ်, Let's go. วิวดีดี ကွၢ်ကွၢ် เมนูလီၤ. โอเค หิว หิวแล้ว ခီတၢ်စူၤတၢ်မီၤတၢ်မ့ၢ်နၤ, တၢ်မီၤတၢ်လံ, မ့ၢ်တဟဲဒံးခီဆံကဲနီၤ, အံၤခါန့ၣ် ข้าวซอยနီၤ. တဲလီၤတဘၣ်, တၢ်ခဲ ขนมเส้นน้ำเงี้ยวနီၤ. အံၤခါန့ၣ် ข้าวซอย ข้าวซอยนะคะ အီ ขนมเส้น နီၤ, အီဒံး ก๋วยเตี๋ยว တဟဲဒံးဒၣ်. ขนมเส้น ขนมเส้นน้ำเงี้ยว တၢ်ခဲန့ၣ်ကီးဒီး ပျီဒိၣ်ပှၤ, ပျီဒိၣ်ပူၤန့ၣ်ကီးလၢကၠီတဲာ်တၢ်လဲၣ်, บ้านเด่น บ้านเด่นနီၤ, ဟဲအီၣ်လၢบ้านเด่น လၢပျီဒိၣ်ပူၤနီၤ. เส้นเล็กค่ะ โอ้ อันนี้ก็น่ากินนะ ก๋วยเตี๋ยว เส้นโชว์เจ๊ အီၣ်ဒီးနကဖးခါနီၤ, လီၤဖးဆီတၢ် อันนี้ข้าวซอย อันนี้ข้าวซอยเนาะ ข้าวซอยไก่ အဂ့ၤ အခးတခါလၢနတၢ်လီၤ, အထံတကိးနီၤ, နမံၤဝဲန့ၣ် ထံတကိးန့ၣ်, မ့ၢ်ข้าวซอยချံနီၤန့ၣ်. မ့ၢ်ข้าวซอยချံ တကိးလၢၤဘၣ်, အမိၢ်ကိၢ်နၤကွံာ်မး တၢ်အီၣ်ဒၣ်, တၢ်အမၤဝဲအထံကွံာ်အီၤ. ก๋วยเตี๋ยวเนาะค่ะ มาชิมก๋วยเตี๋ยวนะคะ ก๋วยเตี๋ยวเล็กต้มยำ ออกไปค่ะ ค่ะ ထံကိးကဲ တၢ်မီၤဒိးစးလၢမ့ၤနီၤ, ဝဲ, ဟါဟါ တၢ်မီၤဒိးစးလၢမ့ၤ, စၢဘ့ၣ်, တၢ်ငီၤစၢဘ့ၣ်, တဲကစံဖဲးထီၣ်, ไขมันထီၣ် အဒီးနီၤ မၤဆံးမၤဟး, ชอบชิมอาหาร ဒီပုၢ်ဝဲၢ်အီကမ့ၢ်နီၤ. Okay ဒီပုၢ်ဝဲၢ်ခဲအံၤန့ၣ် အီၣ်မ့ၤဝံၤလံ ဒီးပကဟဲဟးကွဲဒီပုၢ်ဝဲၢ်ဟဲလၢ cafe တဖျၢၣ်နီၤ, cafe ပျံၤပှၤကညီတၢ်, နဟဲလၢပၢ်န့ၣ် ကဲပှၤကညီတၢ်ခဲလၢာ်နီၤ, cafe လၢပျၢၤ cafe နီၤ, လၢပျၢၤ, ဒီးပကဟဲကွၢ်ဒီးလၢအပူၤနီၤ, အပူၤန့ၣ်မုာ်ဝဲဒၣ်စ့ၢ်ကီးနီၤ, အဝဲန့ၣ်ဆါဝဲထၢၣ်က့နီၤ, ထၢၣ်န့ၣ်လီၤအဲၣ်ရၣ်နီၤ, အံၤအပူၤ ပဒုးကွၢ်န့ၣ်နီၤ, အံၤ counter အိၣ်ဖဲအံၤ, ဒီးပူၤန့ၣ်ကဲထံစ့ၢ်နီၤ, ဒီး ตกแต่ง ဝဲလၢ ပှၤကညီနီၤ, အံၤလၢတၢ်ဖီခိၣ်ဝဲန့ၣ် ကဲစီဆ့ပှၤကညီနီၤ, အဂ့ၤရၣ်နီၤ, အကဲစီဆိဝဲဘၣ် အကဲစီပှၤကညီတၢ်န့ၣ်မး, ကွၢ်န့ၣ် ဂ့ၤရၣ်နီၤ, ဒီးန့ၣ် ပကဟဲအီၣ်စ့ၢ်ကီး coffee နီၤ ဒီပုၢ်ဝဲၢ် อเมริกาโน่เย็นนะคะ แกงน้ำเย็น สวยมาก อเมริกาโน่ร้อน สวัสดี อเมริกาโน่เย็น ကဟဲအီၣ်ဒီး หอมมาก นุ่ม สวยเนาะ อากาศเย็นเนาะ แค่นี้ เช้า เช้าหรือไง ဂ့ၤရၣ်နီၤ ပကဟဲအီၣ် coffee ဖဲတဘ့ၣ်နီၤ, coffee မ့ၢ်ဂ့ၤ tea မ့ၢ်ဂ့ၤနီၤ ဟဲအီၣ်လၢပျၢၤ cafe နီၤ, အံၤခါန့ၣ်အိၣ်ဒီးဖျဲၣ်တီၤလဲၣ်, ကလယၤနီၤ အံၤခါန့ၣ်လၢကလယၤနီၤ, အီၣ်ဒီးလံခါဒီး ခါန့ၣ် ลิ้นจี่โซดาနီၤ. สดชื่น อากาศပူၤဂ့ၤနီၤ. လၢပျၢၤ, လၢပျၢၤ, လၢပျၢၤနီၤ, လၢပျၢၤဖးယံာ်ဖးထီန့ၣ်မး. တနံၤအံၤ တနံၤအံၤကဲမုၢ်နံၤ relax မ့ၢ် ကဲမုၢ်နံၤလၢပ relax ဟးလီၤကွဲ မ့ၢ်အိၣ်စါ နမုၢ်ဂၤဖါတံၢ် လၢခါဆၢဂ့ၤနီၤ ဖါတံၢ်နီၤ မုၢ်ဆါဂ့ၤအကဲဒၣ်လီၤနီၤ တခါန့ၣ်အကဲ ลิ้นจี่โซดา မုၢ်ဂၤဒၣ် နီၢ်ဘဲအနါဒၣ် ลิ้นจี่ธรรมดา ลิ้นจี่ธรรมดา တဘၣ် โซดาနီၤ တဘၣ် โซดา ဘၣ် အန့ၣ်ခဲန့ၣ် အိၣ်တခါဒ်ဒိတၢ်ဂီၤလီၤ နနီၢ်တၢ်မနုၤလဲၣ် อเมริกาโน่เย็น อเมริกาโน่เย็น နနီၢ်တၢ်လီၤ Strawberry Strawberry soda Strawberry soda နမ့ၢ် Blue Hawaii soda ဘဲအနီၢ်ဘၣ် အကးဂ့ၤနီၤ ကဲစးကဲ ကဲစးဒၢစ့ၢ်န့ၣ်နီၤ ธรรมชาติมาก ဂ့ၤလၢနီၤ ပကအိၣ်ပယီၤစဲးဖဲကၠိနီၤ ဒီပုၢ်ဝဲၢ်နီၤ ဒုးကမုၢ်ဂၤဖါတံၢ် ဒီပုၢ်ဝဲၢ် အိၣ်လၢမ့ၢ်ကဲခံက့ၤလီၤတုၤဝဲခံနီၤ တန့ၢ်ဒိၣ်နၤလၢကျဲမုၢ်ခီ အလီၢ်က့ၤလီၤတၢ်ဝံၤက့ၤလီၤဘၣ်နီၤ တန့ၢ်ဒိၣ်နၤလၢကျဲ ခဲခဲန့ၣ် က့ၤလီၤအီၣ်မူကထါနီၤ လၢကံၢ်မဲာ်ပူၤနီၤ လၢဟၣ်ဒိကပဲနီၤ တၢ်မိၢ်စီၤဘံၣ်သးတူၢ်တကဲလၢဂ့ၤဘၣ်ဒိၣ်လံမးတဲလၢၤဘၣ်. အမိၢ်ကထါ วิวဝဲနီၤ လၢကျဲကပီၤကျဲကပၤ ကထါ น้ำจิ้ม တၢ်ခံတကဲနီၤ ဒီပုၢ်ဝဲၢ်တခါ လါ แซ่บอีหลี မ့ၢ်ခဲခဲနီၤ ဖံအတမံၤတခဲ ပညါလီၤဝဲညါခီလၢမ့ၢ်မံၤဒီးခီ အဝဲတကဲလီၤဝဲ တၢ်မိၢ်စီၤမ့ၢ်ဒိၣ်ဒိၣ် ဒီပုၢ်ဝဲၢ် တၢ်မိၢ်စီၤမ့ၢ်ဒိၣ်ကျါမး က့ၤလီၤခဲ က့ၤလီၤန့ၣ် ကဲလၢမူကထါထံခီ ထးမဒၣ်ဝဲကျဲ မၤလၢပ့ၤနီၣ်က ပကီၢ်ကမ့ၢ်ကထါတကၠိနီၤ. ဒီပုၢ်ဝဲၢ် နနမီၢ် မူကထါန့ၣ် ชอบအီၤတၢ်လီၤ. ယၤန့ၣ် ชอบအီၤ ပျၢ်ဒီလံဒီး မူစၢမ်ဆါနီၤ ကဲထီဒီးညါဖိနီၤ. ဒီပုၢ်ဝဲၢ် အီၣ်ကွံာ်ဖျဲၣ်အိၣ်လီၤ. ဒီပုၢ်ဝဲၢ် အန့ၣ် ကကီၢ်အီၣ်ကမ့ၢ်နီၤ ကီၢ်ကမ့ၢ်မး ကဆိၣ်ဂ့ၤ ကဆိၣ်ဂ့ၤနၤကိးနီၢ်ဂၤဒဲးနီၤ. တၢ်တ trip ညါန့ၣ် ပဟးမုာ်ဒိၣ်မးလီၤနီၤ. ဒီးစံးဘျုးယွၤလၢပန့ၢ်ဟါ တတီၤဘၣ်တတီၤ ကဆိၣ်ဂ့ၤဆၢကီၢ်ဖုပှၤ က့ၤဝဲဒၣ်တလၢက့ၤမဲာ်ပူၤဂ့ၤဂ့ၤဘၣ်ဘၣ်နီၤ. ဒီးမ်ယွၤဆိၣ်ဂ့ၤအပှၤကွၢ်ဒီတၢ်ဖိကိးနီၢ်ဂၤဒဲးနီၤ. မ်ကဆိၣ်ဂ့ၤကဆိၣ်ဂ့ၤအနၤ လၢတၢ်ဖံးတၢ်မၤပူၤ တၢ်အိၣ်မူအပူၤကိးနီၢ်ဂၤဒဲးနီၤ. မ်ယွၤဆိၣ်ဂ့ၤ bye bye.